ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်က့ၤ ပူၤဒုၣ်ပူၤဒါ ဒီပုၢ်ဝဲၢ်သ့ၣ်ခဲအံၤန့ၣ် ပကတဲဘၣ်ဃးဝဲဒၣ် ခွံတၢတၢ မုၢ်နံၤလၢ Osama bin Laden ဟဲဒုးဝဲဒၣ်အမဲရကၤအဂ့ၢ်န့ၣ်လီၤ. ဒီးနမ့ၢ်ဟဲအိၣ်ဝဲဒၣ်လၢကီၢ်အမဲရကၤဝဲအံၤ နကဲထီၣ်အမဲရကၤထံဖိကီၢ်ဖိန့ၣ်နီၤ အမဲရကၤမုၢ်နံၤလၢဘၣ်တၢ်သ့ၣ်နီၣ်အီၤဒီးလၢအမ့ၢ်ဝဲဒၣ်တၢ်သးအုးအမုၢ်နံၤဖးဒိၣ်တနံၤဝဲအံၤန့ၣ်နီၤ ယနာ်လၢသုကြၢးသ့ၣ်ညါဝဲဒၣ် အဃိသတးန့ၣ်နီၤ ကိးမုၢ်နံၤဒဲးမ့ၢ်တုၤဃီၤဝဲဒၣ်လၢ September 11 သီနီၤ 9/11 တၢ်သ့ၣ်ညါဝဲဒၣ်လၢ 9/11 နီၤ ခွံတၢတၢအနံၤတဝဲန့ၣ်နီၤ ကီၢ်အမဲရကၤတဝဲန့ၣ် အနီၣ်တယၢ်တဝဲ ဘၣ်တၢ်သုးလီၤဝဲဒၣ်အီၤလၢ ကီၢ်အမဲရကၤနီၣ်တယၢ်တဝဲန့ၣ်နီၤ ဘၣ်တၢ်သုးလီၤဝဲဒၣ်လၢ ထူးတဝၢ်တဝဲလၢအပာ်ဖျါထီၣ်ဝဲဒၣ် မ့ၢ်ဝဲဒၣ်မုၢ်နံၤလၢနီၤ တၢ်သးအုးဖးဒိၣ်အမုၢ်တနံၤလၢဘၣ်တၢ်သ့ၣ်နီၣ်ဝဲဒၣ်အီၤထီဘိန့ၣ်လီၤ. မုၢ်နံၤဝဲအံၤန့ၣ် ကီၢ်အမဲရကၤဖိတဝဲသံဝဲဒၣ်လၢအဂၤ 3000 ဘျဲၣ်ညါ ခီဖျိလၢ Osama bin Laden တဝဲနီၤ ပျၢ်လီၤဝဲဒၣ် အပှၤမၤပျီၢ်မၤဂီၤတၢ် terrorist နီၤ hijacker သ့ၣ်တဖၣ် ဖီၣ်န့ၢ်ဆူၣ်ဝဲဒၣ်ကဘီယူၤဒီး အဝဲန့ၣ်နီၤ ခးလီၤဝဲဒၣ် တၢ်ဖးထီလၢအမ့ၢ်ဝဲဒၣ်နီၤ Twin Tower နီၤ တၢ်သူၣ်ထီၣ်သဃံးခံဖျၢၣ်လၢအမ့ၢ်ဝဲဒၣ်ဟီၣ်ခိၣ်ဒီဘ့ၣ်တၢ်ကူလဲမၤကၤအဝဲၤလီၢ်ခိၣ်သ့ၣ် ဒီးတၢ်သူၣ်ထီၣ်ဝဲအံၤန့ၣ်နီၤ စးထီၣ်လၢအခီၣ်ထံးဒီးတုၤလၢကတၢၢ်လီၤပှီၢ်ဝဲဒၣ်လၢဟီၣ်ခိၣ်လိၤတထံၣ်န့ၣ်နီၤ အမဲရကၤတဝဲန့ၣ် သံဝဲဒၣ်လၢအဂၤလၢအကထိညါန့ၣ်လီၤ. အဃိန့ၣ်နီၤ ဒီပုၢ်ဝဲၢ်သ့ၣ်တဖၣ်နီၤ မုၢ်တနံၤညါအံၤန့ၣ် ပသ့ၣ်နီၣ်ထီၣ်ဝဲဒၣ် ခွံတၢတၢအနံၤနီၤ ဒီးပသ့ၣ်နီၣ်ထီၣ်ဝဲဒၣ်သးသမူလၢအကထိသ့ၣ်တဖၣ် လၢအဘၣ်လီၤမၢ်ဝဲဒၣ်လၢမုၢ်တနံၤဝဲအံၤန့ၣ်လီၤ. အဃိန့ၣ် ယကတဲပၠးဝဲဒၣ်သုနီၤ တၢ်မၤသးသ့ၣ်တဖၣ်အံၤ ဒီး facts နီၤ စံးတၢ်န့ၣ် တၢ်ဂ့ၢ်တၢ်ကျိၤတၢ်မၤသးလၢ ပှၤကြၢးသ့ၣ်ညါဝဲဒၣ်သ့ၣ်တဖၣ်အံၤအဂ့ၢ်န့ၣ်လီၤ. ဒီးလၢ September 11 သီ 2001 ဖဲန့ၣ် 2001 ဖဲန့ၣ်န့ၣ် ပှၤအမဲရကၤဖိ 3000 ဃၣ်ဃၣ်တဝဲနီၤ ဘၣ်တၢ်မၤသံဝဲဒၣ်အီၤ လၢတၢ်ကဲထီၣ်သး လၢ Osama bin Laden ဟဲဒုးဝဲဒၣ် ကီၢ်အမဲရကၤန့ၣ်လီၤ. ဒီးပှၤ 3000 အကျါန့ၣ်နီၤ ပှၤအဂၤ 400 ဃၣ်ဃၣ်န့ၣ် မ့ၢ်ဝဲဒၣ်ပၢၤကီၢ် ဒီးမ့ၢ်ဝဲဒၣ် firefighters သ့ၣ်တဖၣ် ဖဲလၢ terrorist တဝဲန့ၣ် ဟဲဒုးဝဲဒၣ် World Trade Center ဟီၣ်ခိၣ်ဒီဘ့ၣ်တၢ်ကူလဲမၤကၤ အဝဲၤလီၢ်ခိၣ်သ့ၣ်လၢ New York NYC ဖဲန့ၣ် ဒီးအဝဲသ့ၣ်တဖၣ် ခးလီၤစ့ၢ်ကီးဝဲဒၣ် ယူၤလီၤစ့ၢ်ကီးဝဲဒၣ်ကဘီယူၤလၢ Pentagon လၢအမ့ၢ်ဝဲဒၣ် အမဲရကၤသုးမုၢ်ဒိၣ်အဝဲၤလီၢ်ခိၣ်သ့ၣ်လၢ Washington DC ဖဲန့ၣ် ဒ်န့ၣ်အသိးန့ၣ်နီၤ ပှၤမၤပျီၢ်မၤဂီၤတၢ်ကဘီယူၤတဘ့ၣ်လီၤတဲာ်စ့ၢ်ကီးဝဲဒၣ်လၢ Shanksville လၢ Pennsylvania ဖဲန့ၣ်န့ၣ်လီၤ. ဒီးခွံတၢတၢဝဲအံၤန့ၣ်နီၤ တမ့ၢ်ဝဲဒၣ်ခီၣ်ထံးကတၢၢ်တဘျီလၢ terrorist တဝဲန့ၣ် ဟဲဒုးဝဲဒၣ် ဟီၣ်ခိၣ်ဒီဘ့ၣ်တၢ်ကူလဲမၤကၤအဝဲၤလီၢ်ခိၣ်သ့ၣ်ဘၣ်နီၤ. လၢ 1993 ဖဲန့ၣ်စ့ၢ်ကီးန့ၣ် February 1993 ဖဲန့ၣ်စ့ၢ်ကီးန့ၣ် terrorist တဝဲန့ၣ် ဟဲကွံာ်လီၤစ့ၢ်ကီးဒၣ်မ့ၣ်ပိၢ်လၢတၢ်သူၣ်ထီၣ်ဝဲအံၤ ဒီးဖဲန့ၣ်န့ၣ် ပှၤသံဝဲဒၣ်ဃုဂၤန့ၣ်လီၤ. ဒီးတၢ်စံးဝဲဒၣ်နီၤ လၢတၢ်သူၣ်ထီၣ်ဖးထီခံဖျၢၣ်ဝဲအံၤ တၢဖးထီဝဲအံၤ လၢအမ့ၢ်ဝဲဒၣ် World Trade Center နီၤ ဟီၣ်ခိၣ်ဒီဘ့ၣ်တၢ်ကူလဲမၤကၤအဝဲၤလီၢ်ခိၣ်သ့ၣ်ဝဲအံၤနီၤ မ့ၢ်ဝဲဒၣ်ဟီၣ်ခိၣ်ဒီဘ့ၣ်စ့သ့ၣ်တဖၣ် အိၣ်ပာ်ဖှိၣ်ပာ်ကီၤသးအလီၢ်ဒၣ်ဝဲနီၤ. ဒီး WTC နီၤ World Trade Center ဝဲအံၤန့ၣ်နီၤ တနံၤတနံၤတဝဲန့ၣ် ပှၤမၤတၢ်ဖိလၢအမၤတၢ်ဖဲန့ၣ်န့ၣ် ထီၣ်ဘးဝဲဒၣ်လၢ 5000 ဃၣ်ဃၣ်ညါနီၤ. ဒီးတဲဝဲဒၣ်တနံၤတနံၤန့ၣ်နီၤ ပှၤလၢအနုာ်လီၤဟးထီၣ်ဝဲဒၣ်လၢ World Trade Center ဝဲန့ၣ် အိၣ်ဝဲဒၣ် 40,000 နီၤ, sorry နီၤ, တနံၤတနံၤန့ၣ် ပှၤမၤတၢ်နီၤ, ကိးမုၢ်နံၤဒဲး ပှၤလဲၤဖံးလဲၤမၤတၢ်လၢတၢ်သူၣ်ထီၣ်ဝဲအံၤန့ၣ် အိၣ်ဝဲဒၣ် 50,000 နီၤ, တမ့ၢ် 50,000 ဘၣ်နီၤ, 50,000 ညါဃၣ်ဃၣ်, ဒီးပှၤလၢအနုာ်လီၤဟးထီၣ်ဒၣ်ဝဲန့ၣ် အိၣ်စ့ၢ်ကီးဝဲဒၣ် 40,000 ဃၣ်ဃၣ်ညါန့ၣ်လီၤ. ဒီးလၢ September 11 သီ 2001 နီၤ, တၢ်ဟဲဒုးဝဲဒၣ် World Trade Center ဝဲအံၤ ကဲထီၣ်ဝဲဒၣ်အလီၢ်ခံဝံၤန့ၣ်နီၤ, ပှၤလၢအ rescue နီၤ, ပှၤလၢအမၤစၢၤတၢ်ဒီးမၤပူၤဖျဲးတၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်ဘၣ်မၤပျီက့ၤဝဲဒၣ်နီၤ, တၢ်လၢအမ့ၢ်ဝဲဒၣ် ဒ်သိး ဒၢက့ဒၢခီၣ်နီၤ, တၢ်က့လၢအလီၤပှီၢ်သ့ၣ်တဖၣ်န့ၣ်နီၤ, အိၣ်ဝဲဒၣ် 1.8 ကကွဲၢ် tons ညါန့ၣ်လီၤ. ဒီးတံာ်တာ်ဝဲဒၣ် 9 လါ လၢတၢ်ကမၤပျီက့ၤဝဲဒၣ် တၢ်သူၣ်ထီၣ်ခံဖျၢၣ်လၢအလီၤပှီၢ်ဝဲအံၤ အခီၣ်ထံးန့ၣ်လီၤ. ဒီး passenger လၢအဒၢးထီၣ်ဝဲဒၣ် United Flight 93 တဝဲၢ် အဝဲသ့ၣ်နၢ်ဟူဝဲဒၣ်လၢနီၤ ကဘီယူၤလၢအမဲာ်ညါတဘ့ၣ်တဝဲန့ၣ်နီၤ airplane attack နီၤ ဒီးအဝဲန့ၣ် တဲဝဲဒၣ်လၢနီၤ သ့ၣ်ညါထွဲဝဲဒၣ်လၢကဘီယူၤတဘ့ၣ်န့ၣ် ပှၤဖီၣ်န့ၢ်ဝဲဒၣ်နီၤ. အဃိသတးန့ၣ်နီၤ United Flight 93 တဝဲၢ်န့ၣ်နီၤ ပှၤလၢကဖီၣ်ဝဲဒၣ်ကဘီယူၤနုာ်လီၤဝဲဒၣ်စ့ၢ်ကီး ဘၣ်ဆၣ်ဒီး passenger သ့ၣ်တဖၣ်နီၤ အဝဲသ့ၣ်မၤန့ၢ်က့ၤဝဲဒၣ်ကဘီယူၤဝဲန့ၣ်နီၤ. ဒီးလၢတၢ်န့ၣ်အဃိန့ၣ်နီၤ ပှၤလၢအဖီၣ်န့ၢ်ဆူၣ်ဝဲဒၣ်ကဘီယူၤဝဲန့ၣ်န့ၣ်နီၤ ယူၤလီၤတဲာ်ကွံာ်ဝဲဒၣ်ကဘီယူၤဝဲလၢ Pennsylvania Field ဖဲန့ၣ် လၢတၢ်လီၢ်လၢတၢ်ပညိၣ်တအိၣ်ဘၣ်န့ၣ်လီၤ. မ့တမ့ၢ်ဘၣ်ဖုးဒီးန့ၣ်နီၤ ဘၣ်သ့ၣ်သ့ၣ်န့ၣ်နီၤ အဝဲန့ၣ်ပှၤကသံဝဲဒၣ်ဒီဒူၣ်ဒီးတၢ်သူၣ်ထီၣ်ကဟးဂီၤအါဒိၣ်န့ၢ်ဒံးအန့ၣ်ဒံးနီၤ. ဒီးဖဲလၢ video တဝဲနီၤ လၢဘၣ်ဃးဝဲဒၣ်လၢ World Trade Center တၢ်ဟဲဒုးဝဲအံၤန့ၣ်နီၤ ဘၣ်တၢ်ပျၢ်လီၤဝဲဒၣ်တဘျီဃီ ဘၣ်ဆၣ်ဒီးနီၤ မ့မ့ၢ်ဝဲဒၣ်လၢ တၢ်လဲၤဒုးဝဲဒၣ် Pentagon လၢအမ့ၢ်ဝဲဒၣ် အမဲရကၤသုးဝဲၤလီၢ်ခိၣ်သ့ၣ်ဝဲန့ၣ်နီၤ တုၤလၢ 2006 ထဲန့ၣ်မး တၢ်ပျၢ်လီၤဝဲဒၣ်အီၤန့ၣ်လီၤ. ဒီးဖဲန့ၣ်န့ၣ်နီၤ ပၢၤကီၢ်သ့ၣ်တဖၣ်မ့ၢ်ဂ့ၤ, ဒီးပှၤမၤသံမ့ၣ်အူလၢ Fire Department လၢဝ့ၢ် New York မ့ၢ်ဂ့ၤနီၤ အဝဲသ့ၣ်န့ၣ်အိၣ်ဝဲဒၣ် အဂ့ၢ်ဂီၢ်အူနီၤ ပှၤမၤတၢ်သ့ၣ်တဖၣ်ဘၣ် သ့ၣ်တဖၣ် ဘၣ်ဆၣ်ဒီး တဲဝဲဒၣ်လၢနီၤ department ခံခါဝဲအံၤန့ၣ်နီၤ အဝဲသ့ၣ်တအိၣ်ဝဲဒၣ် plan လၢတၢ်မၤသကိးတၢ်လၢတၢ်ဒ်အံၤမ့ၢ်ကဲထီၣ်ဝဲဒၣ်န့ၣ်ဘၣ်နီၤ. ဒီးလၢ World Trade Center ဝဲအံၤ ဘၣ်တၢ်ဟဲဒုးဝဲဒၣ်အီၤန့ၣ်နီၤ မ့ၢ်ဝဲဒၣ် အမဲရကၤနီၤ ထံဖိကီၢ်ဖိသံဝဲဒၣ်အါကတၢၢ်နီၤ လၢအမဲရကၤဟီၣ်ခိၣ်ညၣ်ထံးဖီခိၣ်န့ၣ်လီၤ. စံးတၢ်န့ၣ် တၢ်ဒုးတၢ်ယၤလၢအပူၤကွံာ်တဝဲန့ၣ်နီၤ အမဲရကၤတဝဲန့ၣ် လဲၤဒုးတၢ်လၢကီၢ်ယူရပၤမ့ၢ်ဂ့ၤနီၤ လဲၤဒုးဝဲဒၣ်တၢ်လၢ ထံဂုၤကီၢ်ဂၤသ့ၣ်တဖၣ် ဘၣ်ဆၣ်ဒီးတၢ်ဝဲအံၤန့ၣ်မ့ၢ်ဝဲဒၣ်ဒုၣ်ဒါ ဟဲဒုးဝဲဒၣ်အမဲရကၤလၢအမဲရကၤဟီၣ်ခိၣ်ညၣ်ထံးဖီခိၣ် ဒီးအမဲရကၤဖိသံဝဲဒၣ်အါဒိၣ်ကတၢၢ်ဝဲဒၣ်န့ၣ်လီၤ. ဒီးတဲဝဲဒၣ်လၢနီၤ တၢဖးထီခံဖျၢၣ်ဝဲအံၤလီၤပှီၢ်န့ၣ်နီၤ ပှၤမၤထူၣ်ဖျဲးထီၣ်ဝဲဒၣ် ပှၤ 18 ဂၤတဝဲ လၢ တၢဖးထီခံဖျၢၣ်အံၤအခၢၣ်သးတဝဲနီၤ အဝဲန့ၣ် လီၤပှီၢ်ဝဲဒၣ်န့ၣ် ပှၤမၤထူၣ်ဖျဲးထီၣ်ဝဲဒၣ်ပှၤ 18 ဂၤလၢအမူဒံးဝဲဒၣ်န့ၣ်လီၤ. ဒီးလၢ 9/11 ကဲထီၣ်ဝဲဒၣ်ဝံၤအလီၢ်ခံန့ၣ် ပှၤလၢအအိၣ်မူတ့ၢ်ဝဲဒၣ်သ့ၣ်တဖၣ်မ့ၢ်ဂ့ၤ, အဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤန့ၣ်နီၤ ဘၣ်တူၢ်ဘၣ်ဝဲဒၣ်နီၤ post traumatic stress နီၤ သးတၢ်တူၢ်ဘၣ်ခီၣ်ဘၣ်အါမး. ဒ်န့ၣ်အသိးန့ၣ်နီၤ ပှၤလၢအအိၣ်ဘူးဝဲဒၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်, လၢလီၢ်ကဝီၤဖဲန့ၣ်သ့ၣ်တဖၣ်, လၢမုၢ်တနံၤလၢတၢ်ကဲထီၣ်ဝဲဒၣ်န့ၣ်နီၤ အဝဲသ့ၣ်တဖၣ်န့ၣ် အပသိၣ်နီၤ တူၢ်ဘၣ်က့ၤဒၣ်ပသိၣ်တၢ်ဆါနီၤ တၢ်သးဘံတၢ်ဆါ, ဒီးအပသိၣ်တဝဲန့ၣ် ဟးဂီၤဝဲဒၣ် ခီဖျိလၢအဝဲသ့ၣ်နၢဘၣ်ဝဲဒၣ် ဖးဆါကမူၣ်မ့ၢ်ဂ့ၤ, ဒီးတၢ်က့လီၤပှီၢ်မ့ၢ်ဂ့ၤ, ဒီးမ့ၣ်အူအီၣ်ထီၣ်တၢ်သ့ၣ်တဖၣ်မ့ၢ်ဂ့ၤနီၤ မၤဘၣ်ဒိဝဲဒၣ်အဝဲသ့ၣ်အပသိၣ်န့ၣ်လီၤ. ဒီးလၢ 2019 တဝဲန့ၣ်နီၤ အမဲရကၤ Senate နီၤ ဘျီၣ်ဒိၣ်ထးခီပဒိၣ်တဝဲန့ၣ် အဝဲသ့ၣ် pass ဝဲဒၣ် bill တခါနီၤ လၢပှၤလၢအတူၢ်ဘၣ်ဝဲဒၣ်တၢ်လၢ 9/11 တၢ်ကဲထီၣ်ဝဲအံၤန့ၣ်နီၤ ဘၣ်တၢ်ဟ့ၣ်ဝဲဒၣ်အီၤစ့နီၤ ဘၣ်တၢ်ဟ့ၣ်က့ၤဝဲဒၣ်အီၤစ့နီၤ လၢအဝဲသ့ၣ်အတၢ်တူၢ်ဘၣ်ခီၣ်ဘၣ်ဝဲအံၤအဖီခိၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် 9/11 တၢ်ကဲထီၣ်သး ဖဲလၢ Osama bin Laden တဝဲ ဆၢတဲာ်ဝဲဒၣ်လၢကမၤဟးဂီၤဝဲဒၣ် ကိးအမဲရကၤလၢအမ့ၢ်ဝဲဒၣ်အဝဲအဒုၣ်ဒါ, ဒီးဖဲန့ၣ်န့ၣ် အဝဲဖျဲလီၤဝဲဒၣ်တၢ်ဝဲအံၤလၢအနံၣ်သ့ၣ်တဖၣ်, ဒီးပျၢ်လီၤဝဲဒၣ် အပှၤလၢအဘူၣ်တၢ်လၢအသံဘူၣ်သ့ၣ်တဖၣ်နီၤ, မၤဘူၣ်သံဘူၣ်သ့ၣ်တဖၣ် လၢကဟဲ hijack ဝဲဒၣ် ဖီၣ်န့ၢ်ဝဲဒၣ် အမဲရကၤကဘီယူၤနီၤ passenger နီၤ ပှၤလဲၤတၢ်ဖိအကဘီယူၤလီၤ. ဒီးကဘီယူၤနုာ်လီၤတဲာ်ဝဲဒၣ်တၢဖးထီဝဲအံၤ လၢအမ့ၢ်ဒၣ် World Trade Center ဝဲအံၤနီၤ, ကဘီယူၤတၢတဘ့ၣ်နုာ်လီၤတဲာ်ဝံၤ ခံဘ့ၣ်တဘ့ၣ်နုာ်လီၤတဲာ်ဝဲဒၣ်, ဒီးအဝဲသ့ၣ်နုာ်လီၤတဲာ်စ့ၢ်ကီးဝဲဒၣ် အ အမဲရကၤသုးဝဲၤလီၢ်ခိၣ်သ့ၣ်, ဒီးသၢဘ့ၣ် ကဘီယူၤလွံၢ်ဘ့ၣ်တဘ့ၣ်အီၤန့ၣ် ယူၤလီၤဝဲဒၣ်လၢ Pennsylvania လၢတၢ်ပျီပူၤတၢ်လီၢ်တတီၤန့ၣ်လီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်မုၢ်နံၤလၢအမဲရကၤဖိသ့ၣ်တဖၣ်သ့ၣ်နီၣ်ထီၣ်က့ၤဝဲဒၣ် မုၢ်တနံၤလၢအဒုၣ်ဒါတဝဲ ဟဲဒုးဝဲဒၣ်အီၣ်လၢအထံလီၢ်ကီၢ်ပူၤတဝဲ လၢအဟီၣ်ခိၣ်ဖီခိၣ်တဝဲ, ဒီးမၤသံဝဲဒၣ်အမဲရကၤထံဖိကီၢ်ဖိ ဘူးထီၣ်ဝဲဒၣ်လၢ 3000 ဃၣ်ဃၣ်ညါန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် 9/11 911 တၢ်ကဲထီၣ်သးအဂ့ၢ်အကျိၤန့ၣ်လီၤ. ကဲ ဒီပုၢ်ဝဲၢ်သ့ၣ်တဖၣ်နီၤ ယဆၢမုၢ်လၢ်ဝဲဒၣ်လၢတၢ်ဝဲအံၤန့ၣ်နီၤ ကကဲထီၣ်ဝဲဒၣ် knowledge လၢသုဂီၢ်န့ၣ်လီၤ. Hello နီၢ်လူၤသီ အိၣ်ဆူၣ်အိၣ်ချ့လီၤနီၤ. Hello မီၤစိ အိၣ်ဆူၣ်အိၣ်ချ့မ့ၢ်ဧါနီၤ. Okay နီၤ တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်နီၤ 9/11 တၢ်ကဲထီၣ်ဝဲအံၤ ဒီးသုက share ဝဲဒၣ် video ဝဲအံၤ သုကယၤ thumbs up ကွဲးလီၤ comment ဒီး subscribe စ့ၢ်ကီးဝဲဒၣ်လၢ The Karen Post YouTube channel ဖီလာ် ဒီး follow စ့ၢ်ကီးဝဲဒၣ် The Karen Post Facebook page န့ၣ်တက့ၢ်. ဒီးပကလဲၤဝဲဒၣ်လၢတၢ်ကစီၣ်လၢခံကတၢၢ်တခါန့ၣ် ယအဲၣ်ဒိးတဲပၠးသုဘၣ်ဃးဝဲဒၣ်လၢထါစုၣ်တဝဲအလီၤပျံၤဝဲဒၣ်ဆံးဒိၣ်လဲၣ်အဂ့ၢ်နီၤ lead poisoning ဒီးဖိသၣ်ဝဲအံၤန့ၣ် သံဝဲဒၣ်အိၣ်ဟဲဝဲဒၣ်လၢစူဒၣ်ထံကီၢ် ဒီးဘၣ်သံဝဲဒၣ်လၢထါစုၣ်အဃိနီၤ. ဒီးထါစုၣ်နီၤ သုမ့ၢ်အိၣ်ဝဲဒၣ်လၢဟံၣ်လၢအလီၤပှီၢ်ဒ်အံၤန့ၣ်နီၤ သုဘၣ်ပလီၢ်သးအဃိန့ၣ်နီၤ အိၣ်ခိးဒိကနၣ်ဝဲဒၣ်တက့ၢ်နီၤ. ငုယံမံ thank you. Okay နီၤ see you in next live streaming.